နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ, ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, တၢ်တခီညါအံၤလၢယိၤကီၢ်န့ၣ်ဒုး ပအိၣ်ဒီးတၢ်ကစီၣ်လၢအမံၤဒိၣ်, ယဆိကမိၣ်ဒၣ်လၢတံၤဖိသကိးဖိတနီၤ တသးပ့ၤနီၣ်ဒံးဘၣ်, ဖဲအပူၤကွံာ်စှၤသီန့ၣ်ဒီး ယိၤအကီၢ်ခိၣ်မုၣ် แพทองธาร ชินวัตร ဘၣ်တၢ်စံၣ်ညီၣ်လၢအဝဲ ပူၤကွံာ်ဝဲဒၣ်လၢအလီၢ်အလၤ, ဟဲသးလၢအတၢ်ကမၣ်န့ၣ်ဒီး မ့ၢ်ဝဲဒၣ်လၢ အဝဲကတိၤသကိးဝဲဒၣ်တၢ်ဒီး ဟုန်စ့ၣ်, ဒီးလၢအတၢ်စံးတၢ်ကတိၤသ့ၣ်တဖၣ်အကျါန့ၣ်ဒီး ဒုးကဲထီၣ်ဝဲဒၣ် တၢ်ကမၣ်တခါ လၢကၢတံၢ်ဃာ်ဝဲဒၣ်အနီၢ်ကစၢ် တုၤလၢဃဲၣ်လီၤက့ၤဝဲဒၣ်တထူၣ်ဖျဲးတဘး အဃိသတးဒီးန့ၣ်ဒီး ဘၣ်ဟးထီၣ်ကွံာ်ဝဲဒၣ် လၢအလီၢ်အလၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤလၢကီၢ်ကၠီၣ်တဲၣ်အကီၢ်ခိၣ် တနီၤနီၤန့ၣ်ဒုးကပာ်သူၣ်ပာ်သးဝဲဒၣ်ဒၣ်ခီ, နီၢ်ကတဲဒီးကၢ်လဲၣ်ခီလဲၣ်နၤ, ယိၤကီၢ်ခိၣ်ဒူၣ်ဒီး တကၠိကၠိစံၣ်ထီၣ်ကွံာ်တဂၤ, တကၠိကၠိစံၣ်ထီၣ်ကွံာ်တဂၤ, ဒီးမၤတဘၣ်ဘၣ် တၢ်ကီၢ်ကၠီၣ်တဲၣ်န့ၣ်ဒုး ကဲ democracy အထံအကီၢ်ကစီဒီ, ကဲ democracy ထံကီၢ်ကစီဒီ, ဘၣ်ဆၣ်နာ်က့ဒီးန့ၣ်ဒီး ကဲဝဲဒၣ် democracy ဒ်သိးဒီးယိၤကီၢ် style, Thai style ယန့ၣ်မး, ယိၤအ style ကကအံၤလီၤ. အဃိသတးဒီးန့ၣ် ဒီပုၢ်ဒီဝဲၢ်သ့ၣ်, ယအိၣ်ဒီးတၢ်မၤနီၣ်မၤဃါတခါနၤ, ယပာ်ဖှိၣ်ထဲလၢအဝဲဒၣ်ယိၤအကီၢ်ခိၣ် လၢအအိၣ်ဘၣ်ဝဲဒၣ်လၢအလီၢ်အလၤ တထီၣ်ဘးတနံၣ်ဘၣ်သ့ၣ်တဖၣ်န့ၣ်လီၤ. တထီၣ်ဘးတနံၣ်ဘၣ်, ပှၤလၢဘၣ်တၢ်မၤနီၣ်မၤဃါဃာ်ဝဲဒၣ်လၢအကဲယိၤကီၢ်ခိၣ်ဒီး အိၣ်ဝဲဒၣ် အသးနံၣ်တပှဲၤဘၣ်, အဝံသးစူၤ တထီၣ်ဘးတနံၣ်ဘၣ် ခဲလၢာ်န့ၣ် အနီၣ်ဂံၢ်နီၣ်ဒွးအိၣ်ဝဲဒၣ် 11 ဂၤ, အခီပညီစးထီၣ်လၢကီၢ်ကၠီၣ်တဲၣ်ပာ်ထီၣ်ဝဲဒၣ် ထံကီၢ်အတၢ်သိၣ်တၢ်သီလၢကဘၣ်အိၣ်ဝဲဒၣ်ဒီးအ นายกรัฐมนตรี လၢကီၢ်လၤဝါကိးဝဲဒၣ်လၢ Prime Minister န့ၣ်, ဖဲန့ၣ်န့ၣ်ဒီး တုၤဝဲဒၣ်လၢဆၢကတီၢ်နၣ်ရံၣ်ခါအံၤန့ၣ် အိၣ်ဝဲဒၣ်ခဲလၢာ် 11 ဂၤ လၢအဝဲအိၣ်ဝဲဒၣ်တထီၣ်ဘးတနံၣ်ဘၣ်န့ၣ်လီၤ. လဲၤဆိလၢပှၤတိခိၣ်တဂၤ တၢ်တဂၤအံၤန့ၣ် တနံၣ်န့ၣ်တဲတဂ့ၤ အိၣ်ဘၣ်လၢအလီၢ်လၤ 17 သီလီၤ. 17 သီလီၤ ကဲဘၣ်ကီၢ်ခိၣ်န့ၣ် တၢ်တဂၤန့ၣ် အမံၤဝဲဒၣ်လၢ ထဝံ ဘုၣ်ယက့ၣ်, အဝဲဒၣ်ပၢဝဲဒၣ်တၢ်န့ၣ် 31 တၢ်တနံၤညါလီၤဆိလီၤ, 31 ဂီၤ 1945, 31 ဂီၤ 1945 အိၣ်ဝဲဒၣ်တုၤဖဲ 17 ခွံ 1945 န့ၣ်လီၤ. အိၣ်ဝဲဒၣ်လၢအလီၢ်အလၤလၢကီၢ်ခိၣ်အမူအဒါန့ၣ်ထဲ 17 သီန့ၣ်လီၤ. ဝံၤဘျီန့ၣ် ဆူမဲာ်ညါတဂၤ, အအံၤတဂၤအံၤန့ၣ် အမံၤဝဲဒၣ်လၢ สุจินดา คราประยูร တၢ်တဂၤအံၤန့ၣ် အိၣ်ဝဲဒၣ်လၢကီၢ်ခိၣ်အလီၢ်အလၤ ဖဲ 7 လွံၢ် 1992 တုၤဝဲဒၣ်လၢ 24 5 1992 အိၣ်ဝဲဒၣ်လၢကီၢ်ခိၣ်အလီၢ်အလၤထဲ 47 သီန့ၣ်လီၤ. အဝဲအံၤန့ၣ် สุจินดา คราประยูร နီၢ်တၢ်တဂၤန့ၣ်ဒုး လၢပသးစၢ်ဒံးလၢညါခါနီၢ်ဘၣ်ဒံး, အဝဲထီၣ်ဝဲဒၣ်ကီၢ်ခိၣ်န့ၣ်ဒီး မ့ၢ်ပိၢ်စၢ်ကလဲၣ်သ့ၣ်ညါဘၣ်, ဖဲန့ၣ်အခါန့ၣ်ဒီး จำลอง ศรีเมือง ပူထီၣ်လီထီၣ်တၢ် ကတၢထီၣ်ဒ်န့ၣ် ဒီဒူၣ်ဒီထၢန့ၣ် မ့ၢ်တၢ်ဂဲၤလိာ်ဝဲသ့ၣ် အဘီတၢ်ဘီကိးပူၤဖဲန့ၣ်အခါန့ၣ် ယိၤသုးခးသံပှၤသဝီဖိတၢ်စှၤယံဘၣ်တၢ်တဘျီန့ၣ်, အဃိသတးဒီးန့ၣ်ဒီး ပတီၢ်တုၤလၢကၠီၤလိၣ်ကၠီၤပၤဘၣ်ကိးထံၣ်ပှၤသ့ၣ်တဖၣ်အံၤ န့ၣ်မးန့ၣ်ဒီး ထံကီၢ်လီၤခုၣ်လီၤကဘၣ်ကဒါက့ၤ, အဝဲန့ၣ် สุจินดา คราประยูร အစိၤ အိၣ်ဝဲဒၣ်လၢကီၢ်ခိၣ်အလီၢ်အလၤ 47 သီန့ၣ်လီၤ. ဆူမဲာ်ညါတဂၤ สมชาย วงศ์สวัสดิ์ တၢ်တဂၤအံၤန့ၣ် အိၣ်ဝဲဒၣ်လၢအလီၢ်အလၤဖဲ 8 ခွံ 2008 နီၢ် တုၤဝဲဒၣ်လၢ 2 12 2008 အိၣ်ဝဲဒၣ်လၢကီၢ်ခိၣ်အလီၢ်အလၤထဲ 75 သီန့ၣ်လီၤ. สมชาย วงศ์สวัสดิ์ အံၤန့ၣ် ဖဲန့ၣ်အခါန့ၣ် ဘၣ်ဝဲဒၣ်ပှၤဆ့ကၤဂီၤ ပှၤဆ့ကၤဘီ ကတၢထီၣ်အဆၢကတီၢ်ခါ ဒီးလီၤဂာ်ဘၣ်ယၤ အဝဲဒၣ်မ့ၢ်ဝဲဒၣ်ကီၢ်ခိၣ်တဂၤလၢ တလဲၤနုာ်လီၤဆ့ၣ်နီၤဘၣ်လၢကီၢ်ခိၣ်အဘျီၣ်ပူၤ နီတထံၣ်ဘၣ်န့ၣ်လီၤ. ဖဲန့ၣ်အခါန့ၣ်ဒီး ဘၣ်လၢပှၤပူထီၣ်လီထီၣ်တၢ် ပှၤလၢအပူထီၣ်တၢ်သ့ၣ်တဖၣ်န့ၣ်ဒီး ကဝီၤတံၢ်ဃာ်ဝဲဒၣ် ကီၢ်ကၠီၣ်တဲၣ် ပဒိၣ်ဝဲၤလီၢ် ယိၤကိးဝဲဒၣ်လၢ ทำเนียบรัฐบาล အဃိသတးဒီး สมชัย วงศ์สวัสดิ์ ဒ်န့ၣ် ကဲထီၣ်ဘၣ်ကီၢ်ခိၣ်ဘၣ်ဆၣ်သနာ်က့ တလဲၤဆ့ၣ်နီၤဘၣ်လၢ ကီၢ်ကၠီၣ်တဲၣ် ကီၢ်ခိၣ်အလီၢ်ဆ့ၣ်နီၤနီတထံၣ်ဘၣ်, တုၤဝဲဒၣ်လၢ အဝဲထူၣ်ဖျဲးထီၣ်ကွံာ်ဝဲဒၣ်လၢကီၢ်ခိၣ်အလီၢ်အလၤတစုန့ၣ်လီၤ. ကဲဝဲဒၣ်ကီၢ်ခိၣ် 75 သီ, ဆူမဲာ်ညါတဂၤ အဝဲယစးထီၣ်ဟံးန့ၢ်လၢပှၤလၢ အကဲထီၣ်ခိၣ်ခိၣ်အသီစှၤကတၢၢ်, စှၤကတၢၢ် စှၤကတၢၢ် ဝဲအါထီၣ်အါထီၣ်အါထီၣ် တုၤလၢတထီၣ်ဘးတနံၣ်ဘၣ်, တုၤလၢအအါကတၢၢ်တဂၤန့ၣ်လီၤ. ဆူမဲာ်ညါတဂၤ พจน์ สารสิน တၢ်တဂၤအံၤန့ၣ် ပၢဝဲဒၣ်တၢ်ဖဲ 21, 9, 1975 တုၤဝဲဒၣ်လၢ 1976 အိၣ်ဝဲဒၣ်လၢကီၢ်ကၠီၣ်တဲၣ်အလီၢ်အလၤ 102 သီန့ၣ်လီၤ. အဝဲအံၤန့ၣ် พจน์ สารสิน တၢ်တခါဒီးပှၤနံၣ်အါလါအါလံမးတသ့ၣ်ညါဘၣ်နီၤ မ့ၢ်အခီၣ်ထံးခီၣ်ဘိမၤသးဒ်လဲၣ်. ဆူမဲာ်ညါတဂၤကဒီး ปรีดี พนมยงค์ ปรีดี พนมยงค์ န့ၣ် အဝဲကဲဝဲဒၣ်ကီၢ်ခိၣ်ဖဲ 24, 3, 1946 တုၤဝဲဒၣ်ဖဲ 23, 8, 1946 အိၣ်ဝဲဒၣ်လၢကီၢ်ခိၣ်အလီၢ်အလၤ 152 သီန့ၣ်လီၤ. ပှၤတဒူၣ်ဒီးပှၤဖးယံၤဖးထီလဲလဲလီၤ. အဝဲန့ၣ်မ့ၢ်ဝဲဒၣ် ปรีดี พนมยงค์ ဆူမဲာ်ညါတဂၤကဒီး အသီအါထီၣ်တစဲးဖိ တၢ်တဂၤအံၤ สมัคร สุนทรเวช สมัคร สุนทรเวช ဒီးပနီၣ်ဘၣ်ဒံးတၢ်တဂၤအံၤ အဝဲပၢဝဲဒၣ်တၢ်ဖဲ 29, 1, 2008 တုၤဝဲဒၣ်လၢ 9, 9, 2008 အိၣ်ဝဲဒၣ်လၢကီၢ်ကၠီၣ်တဲၣ်အကီၢ်ခိၣ်အလီၢ်လၤ 224 သီ, 224 သီ အဝဲအံၤန့ၣ်မ့ၢ်ဝဲဒၣ် สมัคร สุนทรเวช ဒီးပှၤဝဲအံၤန့ၣ် အဘၣ်စံၣ်ထီၣ်ကွံာ်ဝဲဒၣ်လၢကီၢ်ခိၣ်အလီၢ်အလၤအဆၢကတီၢ်န့ၣ် မ့ၢ်ဝဲဒၣ်လၢ ဖဲန့ၣ်အခါန့ၣ် အဝဲ တၢ်လၢ สมัคร สุนทรเวช န့ၣ် အဝဲမ့ၢ်ဝဲဒၣ်ပှၤတဂၤလၢအတ့အီၣ် ကသူမုာ်လၢ TV ပူၤ အဝဲတ့ဝဲဒၣ်တၢ်အီၣ်တၢ်အီမနုၤမတၤသ့ၣ်တဖၣ်အဃိသတးဒီး အတၢ်ကမၣ်န့ၣ် မ့ၢ်ဝဲဒၣ် ပှၤအခီပညီစံၣ်ညီၣ်ကွီၢ် ပှၤစံၣ်ညီၣ်ဖဲန့ၣ်န့ၣ်ဒီး ပှၤတဲအီၤလၢတုၤမ့ၢ်လၢ နကဲထီၣ်ကီၢ်ခိၣ်တဘျီန့ၣ် နတၢ်ဘၣ်ဘျုးလၢနကဃုအီၤလၢ အကျိၤအကျဲလၢအဂုၤအဂၤသ့ၣ်တဖၣ် နဃုတသ့လၢၤဘၣ်. အခီပညီန့ၣ် TV နာ်က့ နတဘၣ်ဖီအီၣ်တၢ် နတဘၣ်တ့အီၣ်တၢ်လၢၤဘၣ်. ဘၣ်မနုၤအဃိသတးလဲၣ် အဝဲန့ၣ်မ့ၢ်ဝဲဒၣ်တၢ်ဃုကျိၣ်ဃုစ့အကျဲတဘိ. ဘၣ်ဆၣ်သနာ်က့ဒီး สมัคร สุนทรเวช န့ၣ်ဒီး မၤဝဲဒၣ်ဒံးအဃိန့ၣ် စံၣ်ညီၣ်ကွီၢ်စံၣ်ညီၣ်ကွံာ်အီၤကဲ နမ့ၢ်ဘၣ်သးဖီအီၣ်တၢ်သူန့ၣ်ဒီး ဟးထီၣ်ကွံာ်လၢကီၢ်ခိၣ်အလီၢ်အလၤတက့ၢ်. အဃိသတးဒီးတၢ်တဝီန့ၣ်လၢ ကီၤလၤဝါအတၢ်ကစီၣ်နာ်က့ ပှၤတဲလီၤဝဲဖးန့ၢ်က့ၤလီၤ. สมัคร สุนทรเวช ဘၣ်တၢ်စံၣ်ညီၣ် ဘၣ်တၢ်နီၤဟးထီၣ်ကွံာ်အီၤခီဖျိလၢ အဖီအီၣ်ကသူအဃိန့ၣ်လီၤ. ပှၤတဲဝဲဒၣ်ကကန့ၣ် အိၣ်ဝဲဒၣ်လၢ ကီၢ်ကၠီၣ်တဲၣ်အကီၢ်ခိၣ်အလီၢ်အလၤ 224 သီ, ဆူမဲာ်ညါတဂၤ အဝဲဒုးကိၢ်ကိၢ်လၢၤလၢၤလီၤတၢ်တဂၤအံၤ แพทองธาร ชินวัตร အဝဲအိၣ်ဝဲဒၣ်လၢအမူဒါပူၤန့ၣ် ဖဲ 16, 8, 2024, 16, 8, 2024 ဖဲမဟိတနံၣ် တုၤဝဲဒၣ်ဖဲ 1, 7, 2025, 1, 7 ဒီးအခီပညီဖဲစံၣ်ညီၣ်ကွီၢ် စံၣ်ညီၣ်လၢအဝဲကဘၣ်ပတုာ်ပတြိာ်ကွံာ်ဝဲဒၣ်ဆိပာ်စၢၤ, ဒီးတုၤဝဲဒၣ်လၢဖဲအပူၤကွံာ်တဂၤသီ ဘၣ်တၢ်နီၤဟးထီၣ်ကွံာ်အီၤ, အဝဲ แพทองธาร ชินวัตร န့ၣ် အိၣ်ဝဲဒၣ်လၢအလီၢ်အလၤ 319 သီန့ၣ်လီၤ. ကဲထီၣ်ဘၣ်ကီၢ်ခိၣ်တတုၤတနံၣ်ဘၣ်, 319 သီလီၤ. အတၢ်ကမၣ်န့ၣ် ဒ်သိးဒီးပသ့ၣ်ညါအသိးလီၤ. အဝဲ ခီဖျိလၢလဲၤကတိၤသကိးတၢ်ဒီး အဝဲ ฮุนเซน ဒီးအတၢ်စံးတၢ်ကတိၤန့ၣ်ဒီး ပကတဲတ့ၢ်မးလၢတဲအၢတဲသီက့ၤဝဲဒၣ်အပဒိၣ်ပပှၢ်အခိၣ်အနၢ်အသုးမုၢ်သံၣ်ဘိသ့ၣ်တဖၣ် ဒုးထူၣ်ဖျဲးထီၣ်ကွံာ်ဝဲဒၣ်အကစၢ်လၢကီၢ်ခိၣ်အလီၢ်အလၤန့ၣ်လီၤ. ဆူမဲာ်ညါတဂၤကဒီး เสนีย์ ปราโมทย์ တၢ်တဂၤန့ၣ် အဝဲ အလီၢ်အလၤန့ၣ် ကိးဝဲဒၣ် หม่อมราชวงศ์ หม่อมราชวงศ์ န့ၣ် အခီပညီကဲဝဲဒၣ် စီၤပၤအသွံၣ်အထံ တဒူၣ်အကျါစ့ၢ်ကီး အမံၤလၢ เสนีย์ ปราโมทย์ တၢ်တဂၤအံၤန့ၣ် အဝဲအကဲထီၣ်ဘၣ်ကီၢ်ခိၣ်န့ၣ် လွံၢ်ဘျီညါ, ဘၣ်ဆၣ်သနာ်က့ ဘၣ်တၢ်ပာ်ဖှိၣ်ဝဲဒၣ်လၢလွံၢ်ဘျီခဲလၢာ်အကျါန့ၣ် စးထီၣ်ဖဲ 1946, 1947, 1975, ဒီး 1976 ခဲလၢာ်န့ၣ် ကဲထီၣ်ဘၣ်ဝဲဒၣ်ကီၢ်ခိၣ် 332 သီန့ၣ်လီၤ. 332 သီ, အအံၤမ့ၢ်ဝဲဒၣ် စ့နံၤပြးမိၢ်, အအံၤတဂၤန့ၣ်ဒုးဖးယံာ်လံပတသ့ၣ်ညါဘၣ်, ဆူမဲာ်ညါတဂၤကဒီး, အအံၤတဂၤအံၤန့ၣ် အလီၢ်အလၤန့ၣ် พลเอก သုးခိၣ်ကျၢၢ် အဝဲ ชวลิต ยงใจยุทธ အအံၤတဂၤအံၤန့ၣ် အိၣ်ဝဲဒၣ်လၢအလီၢ်အလၤဖဲ 25, 11, 1996 တုၤဝဲဒၣ်လၢ 9, 11, 1997, အိၣ်ဝဲဒၣ်လၢအလီၢ်အလၤလၢကီၢ်ကၠီၣ်တဲၣ်အကီၢ်ခိၣ်ပူၤန့ၣ်ဒီး 349 သီ, 349 သီ, พลเอกชวลิต ยงใจยุทธ န့ၣ် ကဲထီၣ်ဝဲဒၣ်ကီၢ်ခိၣ်အဆၢကတီၢ်ဖဲန့ၣ်အခါန့ၣ်ဒီး စ့ယိၤအပှ့ၤလီၤ တၢ်လၢစ့ယိၤအပှ့ၤလီၤန့ၣ် အခီပညီ လၢညါစ့ယိၤတဘး နလဲဒီး dollar န့ၣ် န့ၢ်ဝဲဒၣ် 20 အဝံသးစူၤ စ့ယိၤ 25 ဘး နလဲ dollar န့ၢ် 1 dollar, 1 dollar န့ၢ်စ့ယိၤ 25 ဘး ဖဲန့ၣ်အခါန့ၣ် ပကပာ်လၢစ့ယိၤန့ၣ် အပှ့ၤဒိၣ် အပှ့ၤမး အပှ့ၤကျၢၤ, ဘၣ်ဆၣ်သနာ်က့ ဖဲ ชวลิต ကဲဝဲဒၣ် นายก အစိၤန့ၣ် ပှၤတဂၤဧၢ စ့ယိၤန့ၣ် 1 dollar န့ၣ် န့ၢ်ဝဲဒၣ်စ့ယိၤန့ၣ် တုၤလၢ အဝံသးစူၤ အမ့ၢ် 1 dollar န့ၣ် န့ၢ်ဝဲဒၣ်စ့ယိၤန့ၣ် တုၤလၢ 50, 50 ဘျဲၣ်ညါ အဆၢကတီၢ်ဖဲန့ၣ်အခါန့ၣ် အဃိသတးဒီးန့ၣ် ကီၢ်ကၠီၣ်တဲၣ်န့ၣ် ပှၤလၢအကဲဒိၣ်ကတၢၢ်အဆၢကတီၢ်ဖဲန့ၣ်အခါန့ၣ် ပှၤကဲဒိၣ်တဘျုးဂၤ, တဘျုးဂၤအကျါန့ၣ် ပၣ်ဃုာ်စ့ၢ်ကီးဒီး ทักษิณ ชินวัตร စ့ၢ်ကီး, ဖဲန့ၣ်အခါန့ၣ် တၢ်လၢ ทักษิณ န့ၣ် အဝဲမ့ၢ်ဝဲဒၣ်ပှၤဟ့ၣ်ကူၣ်ဘၣ်စၢၤ ชวลิต ยงใจยุทธ လၢဆၢကတီၢ်ဖဲန့ၣ်အခါန့ၣ် ทักษิณ အဝဲစ့ dollar အိၣ်အါဒီး အစ့ dollar အိၣ်အါထီၣ်န့ၣ် အဝဲတဲဝဲက့ၤ ชวลิต ဧၢ, ပထံပကီၢ်န့ၣ်ဒုး ပဘၣ်သဂၢၢ်ဒီးမုၢ်ကျိၤဝဲၤကွာ်တၢ်ကီတၢ်ခဲအါမးအဃိသတးဒီး ပကဘၣ်ပျၢ်သဘျ့ကွံာ်စ့ယိၤအံၤအပှ့ၤလီၤ. တုၤမ့ၢ်လၢပျၢ်သဘျ့ကွံာ်စ့ယိၤအပှ့ၤဘျီန့ၣ် 1 dollar 25 ဘးန့ၣ် ကဲဝဲဒၣ် 26 ဘး 27 ဘး 28 ဘး လီၤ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 ဝဲဒၣ်တုၤလၢ 50, 50 ဘျဲၣ်န့ၣ်လီၤ. ဖဲန့ၣ်အခါန့ၣ် ပှၤတနီၤတဲဝဲဒၣ်လၢ ทักษิณ အဝဲစ့ dollar အိၣ်ဝဲ, အဝဲဆါကွံာ်အ dollar ထံၣ်န့ၣ် န့ၢ်ဘၣ်က့ၤဝဲဒၣ်လၢစ့ယိၤထံၣ်န့ၣ် အမျးခံစး, ခံစး, ခီပညီလၢညါ 1 dollar န့ၣ် ทักษิณ မ့ၢ်လဲန့ၣ် ကန့ၢ်ဝဲဒၣ်စ့ယိၤထဲ 25 ဘးလီၤ. တပျၢ်ညါန့ၣ် အဝဲအ dollar အါဒီးလဲဝဲဒၣ်ထံၣ်န့ၣ် န့ၢ်ဘၣ်ကဒါက့ၤဝဲကၢကဒၢကလာ်န့ၣ်လီၤ. အဝဲန့ၣ်ပှၤစံးဝဲဒၣ်ကကန့ၣ် မ့ၢ်ဝဲဒၣ်ကီၢ်ခိၣ်တဂၤလၢ စ့ယိၤအပှ့ၤလီၤ တုၤဝဲဒၣ်လၢဆၢကတီၢ်နၣ်ရံၣ်ခဲခါအံၤမးန့ၣ် မးတက့ၤတုၤလၢ 1 dollar 25 ဘး နီတခီၣ်လၢၤဘၣ်န့ၣ်လီၤ. ကဲ, ဆူမဲာ်ညါတဂၤကဒီး, အအံၤတဂၤန့ၣ်ဒုးကဲထီၣ်ဝဲဒၣ်ဖဲ အပူၤကွံာ်တထၢမံၤလီၤ. เศรษฐา ทวีสิน, เศรษฐา ทวีสิน န့ၣ် အဝဲမ့ၢ်ဝဲဒၣ်ကီၢ်ခိၣ် ဖဲ 22 ဃိး 2023 တုၤဝဲဒၣ်ဖဲ 14 ဃိး 2024 န့ၣ်လီၤ. အိၣ်ဝဲဒၣ်လၢ ကီၢ်ကၠီၣ်တဲၣ်ကီၢ်ခိၣ်အလီၢ်အလၤန့ၣ် 358 သီ, 358 သီ တတုၤတနံၣ်တဝၢ်ဘၣ်. အဝဲအံၤန့ၣ် အတၢ်ကမၣ်န့ၣ် လီၤဂာ်ဘၣ်ယၤလၢအဝဲပာ်ထီၣ်ဝဲဒၣ်ပဒိၣ်တဂၤ လၢအအိၣ်ဒီးတၢ်သံၣ်သူမီၤကျၢ်, တၢ်လၢနပာ်ထီၣ်ပဒိၣ်လၢအအိၣ်ဒီးတၢ်ကမူၤတၢ်ကမၣ်န့ၣ် ကီၢ်ကၠီၣ်တဲၣ်တဟ့ၣ်တၢ်ခွဲးတၢ်ယာ်ဘၣ်. အဃိသတးဒီး ဒ်နမ့ၢ်ပှၤခိၣ်တဂၤ နပာ်ထီၣ်နပှၤဝဲအံၤ ဒ်သိးဒီးအဝဲမ့ၢ်ပှၤတၢ်ကမၣ်တဂၤအသိးန့ၣ် ဒုးကဲထီၣ်က့ၤနနီၢ်ကစၢ်ဒၣ်ဝဲအတၢ်သံၣ်သူမီၤကျၢ်အဃိသတးဒီး ဘၣ်တၢ်နီၢ်စံၣ်ထီၣ်ကွံာ်အီၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် เศรษฐา ทวีสิน 358 သီ, ဆူမဲာ်ညါတဂၤနာ်က့ 358 သီက့ၤလီၤ. အမံၤဝဲဒၣ်လၢအလီၢ်အလၤန့ၣ် ပကိးလၢ พระยา အမံၤလၢ มโนปกรณ์ นิติธาดา တၢ်တဂၤန့ၣ်ဒုးဖးယံာ်လံ. အဝဲကဲထီၣ်ဝဲဒၣ်ကီၢ်ခိၣ်န့ၣ်ဖဲ 28 ဃု 1932 တၢ်တဂၤဒုးတမီၢ်ကံမီၢ်ကီးဒံးဘၣ်. တုၤဝဲဒၣ်ဖဲ 21 ဃု 1933 န့ၣ်လီၤ. ခဲလၢာ်န့ၣ် အိၣ်ဝဲဒၣ်လၢလီၢ်လၤ လၢကီၢ်ခိၣ်လီၢ်လၤ 358 သီန့ၣ်လီၤ. တတုၤတနံၣ်ဘၣ်ခဲလၢာ် 11 ဂၤ စးထီၣ်လၢကီၢ်ကၠီၣ်တဲၣ် ဒုးကဲထီၣ်ဝဲဒၣ်အကီၢ်လၢကဘၣ်အိၣ်ဒီး အ นายกรัฐมนตรี လၢပကိးလၢ Prime Minister တုၤလၢညါဒီးတုၤဝဲဒၣ်လၢဆၢကတီၢ်နၣ်ရံၣ်ခါအံၤန့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ် အဝဲအံၤန့ၣ်ဒီးမ့ၢ်ဝဲဒၣ်ကီၢ်ကၠီၣ်တဲၣ် အတၢ်မၤနီၣ်မၤဃါ လၢကီၢ်ခိၣ် 11 ဂၤ လၢအိၣ်တထီၣ်ဘးတနံၣ်ဘၣ်အမံၤအသၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.